ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲအံၤတနံၤညါအံၤ ပဟဲတုၤဝဲဒၣ်လၢဒဲကဝီၤဘဲကျိးတဘျီကဒီးလံ, ပဟဲမၤစၢၤဝဲဒၣ်ပှၤဒၢးလၢအူအီၣ်သ့ၣ်တဖၣ်နီၤ, တနံၤညါန့ၣ် ပဟဲဝဲဒၣ်ဒီး ပဒ့ခွါဒါရၤသ့ၣ်တဖၣ်နီၤ, ဒီးကၠီလီၤအဲၣ်နီၤ, ဒီးအပှ့ၤစံသ့ၣ်တဖၣ်, အဃိသတးဒီးန့ၣ်ဒီး ပဟဲဟ့ၣ်ဝဲဒၣ်တၢ်ဘိၣ်နီၤ, ပပှ့ၤဝဲဒၣ်တၢ်ဘိၣ်ဝံၤဘျီန့ၣ်နီၤ, ဒီးပကဟဲဟ့ၣ်နီၤဒီးက့, တၢ်ဘိၣ်န့ၣ် ပကတီၤကးခဲလၢာ်န့ၣ် အဝဲဒၣ်အဘိၣ် 50 နီၤ, ဒီးက့န့ၣ် ပကဟ့ၣ်လီၤဝဲဒၣ်ဒီးတဖျၢၣ်န့ၣ် ဃုပီနီၤ, လၢပှၤကက့ၤသူဝဲဒၣ်မ့ၢ်ကပှ့ၤလၢ် ကပှ့ၤဝၣ် ကပှ့ၤသ့ၣ်အကွၢ်လၢကသူဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ, လၢသုဆှၢဃီၤက့ လၢတၢ်မၤစၢၤတဘျီညါအံၤ, အဃိသတးဒီးန့ၣ်ဒီး ပပှ့ၤဝဲဒၣ်တၢ်ဘိၣ်ဒီး ပကနီၤလီၤဝဲဒၣ်က့ ခဲလၢာ်န့ၣ်ဒီးအဖျၢၣ် 50 အဂီၢ်န့ၣ်လီၤ. ကဲ ခဲခါအံၤဒီး ဆိကမိၣ်လၢပတတဲထီလၢၤဘၣ်နီၤ, ပကနီၤလီၤဒီးပဘၣ်စံးဘျုးစ့ၢ်ကီး အဝဲဒၣ်ပပုၢ်နီၤ ဒီးပဝဲၢ် ပှၤကဲ လၢအကဲပှၤဘၣ်မူဘၣ်ဒါဖဲအံၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ, အဝဲဒၣ်ဟံးစုကွၢ်မဲာ်တူၢ်လိာ်ပှၤကၠၢ်ကၠၢ်နးနးကိးဘျီဒဲးနီၤ, ဖဲပဟဲဟ့ၣ်တၢ်မၤစၢၤတဘျီလၢ်လၢ်န့ၣ်လီၤ. ကဲ ခဲအံၤပကနီၤဝဲဒၣ်က့ၤလီၤနီၤ. ဒီးဟဲအဂၤပှဲၤအံၤလီၤ မ့ၢ်ဝဲလဲၣ်, တဘျီယဲၢ်ဒူၣ်, အိၣ်ခ့ တဘျီယဲၢ်ဒူၣ်, ကဲ အဝဲဒၣ် ไม่เป็นไรครับ ไม่เป็นไร အိၣ်ခ့ အိၣ်ခ့ ဘၣ်မၤယါလီၤ ယဘၣ်ဟ့ၣ်လီၤဆိတဘိၣ်, တဘိၣ်ဒီးက့ တဘိၣ်ဒီးက့နီၤ, ကဲ တဘိၣ်တဂၤ က့နီၤ, လၢဃီလၢဃီလၢဃီ အိၣ်ခ့ ခံဒူၣ်တဒူၣ် တၢ်ဘျုးလီၤ က့ၤပှ့ၤသ့ၣ်က့ၤပှ့ၤဝၣ်အီၤ, တၢ်ဘျုး ဟံးဆိတၢ်ဘိၣ် ဟံးဆိတၢ်ဘိၣ် အံၤန့ၣ်ဒၣ်ပူတလူလီၤမ့ၢ်နီၤ တၢ်အံၤပှဲၤလါလံလဲၣ် ပူထီၣ်ယၤသ့ၣ်နီၤ, ပီက့ၤ ခံ သၢ လွံၢ် ယဲၢ် ဃု အိၣ်ခ့ ဃုပီ, အဝဲယဟ့ၣ်မ့ၢ်တလၢ ဟဲကစံၣ်ဟ့ၣ်ကဒါက့ၤယၤအီၤ, ယလူၤဃုကဒါက့ၤသုတဘၣ်ဘၣ်ခဲကီး တၢ ခံ သၢ လွံၢ် ယဲၢ် ဃု ယလဲၤဟ့ၣ်ကမၣ်ဘၣ်လၢညါတဘျီလံ ပှၤယဘၣ်လူၤဘုးက့ၤထၢၣ်ပူၤ ယကပၢၤပျိတက့ၢ်, တၢ ခံ သၢ လွံၢ် ယဲၢ် ဃု တကမၣ်ဘၣ်နီၤ ဒိၣ်မုၢ်ပှၢ်နီၤ, တၢ ခံ ဟ့ၣ် ခံ ကဲ သရၣ်မုၣ်ဟ့ၣ်က့ၤတဘျီနီၤ, အိၣ်ခ့ တကမၣ်လၢၤဘၣ်နီၤ, အိၣ်ခ့ အဝဲန့ၣ်လီၤ, ပှၤတဒွးက့ဝံၤတဟ့ၣ်လီၤဘၣ်မညီ ဟ့ၣ်လီၤတသ့ ဟ့ၣ်လီၤတသ့ဘၣ်, ဟ့ၣ်လီၤ ဟ့ၣ်လီၤဒူၣ် ဟ့ၣ်လီၤပကဂံၢ် ကဲ ယဲၢ်ဒူၣ်ဒီး ယဲၢ်ဒူၣ်ဒီး ไม่เกิน 50 นะ เกิน 50 ไม่สวยเลย အိၣ်ခ့ တၢ်ဘိၣ်တၢ်စှၤ က့ၤတၢ်လၢန့ၣ်ပၢ်, ဆူမဲာ်ညါယဲၢ်ဂၤကဒီး အဝဲကဖီၣ်ထီၣ်က့ၤလီၤ အဝဲကသးဖှိၣ်လီၤကတၢ်ဘိၣ်လီၤ. ကဘၣ်မ့ၢ်ကန့ၣ်ကနၣ်မုာ်က့ၤနၤ, ယွၤဆိၣ်ဂ့ၤခါ, မ့ၢ်ယွၤဆိၣ်အၢဒုးမ့ၢ်တၢ်ဂ့ၤဘၣ်ပှၤတဂၤဧၢ, မ်ယွၤဆိၣ်ဂ့ၤ, မ့ၢ်မ့ၢ်မ့ၢ် တၢ်ဘျုး, ပဘၣ်မုၢ်ဒွးက့ၤကျ့မး, တၢ်ဘျုး တၢ်ဘျုး, ပဘၣ်သးဘၣ်မၤလီၤ မ့ၢ်မၤက့ၤဖိဝဲနၤ ပှၤမၤက့ၤထီၣ်ကဒါပှၤမဲာ်ခံးဒိၣ်တဲာ် မ့ၢ်လၢဖိလၢယန့ၣ်ဒိဝဲကူထီၣ်ပတူညါမး, Samsung ယဲလဲၣ်. မၤလီၤမၢ်တဂ့ၤက့လီၤ, မ့ၢ်တလၢဒ်တက့ၢ်ထီၣ်ဘၣ်, မ့ၢ်လီၤမၢ်ဒီးတညီက့ဘၣ်. ဘၣ်အိးထီၣ်မဲာ်, ဘၣ်အံၤတဂၤတဖိသၣ်ခွါယၤသ့နီၤ ဘျုးခွါလံဧါ မ့ၢ်ဝဲလဲၣ်, လဲၤကဝဲဘူၣ်ကကွၢ်ကးဃီဒီး, โอเคมาก ฟังก์ชัน အါမး ဘၣ်က့ဘၣ်ကိးပသူမ့ၢ်ဒိၣ်, က့မီၤ က့မီၤ တဲ, က့အိၣ်တလဲၣ်နီၤ, အဝဲအံၤန့ၣ် ကဲဝဲဒၣ် ပဒီပုၢ်ဒီဝဲၢ်လၢကီၢ်ပူၤသ့ၣ်တဖၣ်တၢ်ကူတၢ်ကျဲၤနီၤ, ပဒွးက့တသ့ယၤ အဝဲဒၣ်ကဒွးန့ၢ်နၤ တဖီၣ်က့ကကျီဘၣ်, တဖီၣ်က့ကကျီဘၣ်, ဖီၣ်တပျီလၢပဲာ်ဆါလီၤဒီး ပှၤအံၤဒွးသ့ကဲဝဲဒၣ် ပှၤတၢ်ပျ့ၤကဲ ဘၣ်ဒီးပှၤဝဲကမၤစရီသ့ဝဲ, ဟါ, နထူရက့ၤ, ဒီးဟံးက့ဘၣ်ဟံးတၢ်ဘိၣ်ယီၤ ဟံးတၢ်ဘိၣ်ဘၣ်ဟံးက့နီၤ ဟံးတခါတခါတကဲထီၣ်ဘၣ်, ကဲန့ၣ်လီၤ. ဒိလီၤ, ဒိလီၤ, ဖီလၢတၢ်မၤဝံၤမးလီၤ, ဖီလၢတၢ်မၤဝံၤမးလီၤ, တၢ်တူၢ်လီၤ အိၣ်တ့ၢ်လံဒီး အိၣ်တ့ၢ်ဘၣ်ယၤဒ်, နဟ့ၣ်လီၤဃုာ်ဒီး, လၢလံမ့ၢ်န့ၣ်, စံးယဝဲတ့ၢ်လွံၢ်ဂၤ, အဘိၣ်လွံၢ်ဘီ, เหลืออีกสองคนใช่ไหม เหลือสี่อ่ะ โอเค အဝဲဒၣ် အဝဲ အိၣ်တ့ၢ်က့ၤ ခံဒူၣ်န့ၣ်ဒ် ယအိၣ်ဒၣ်လၢပ အိၣ်ခိးဒိတၢ်ဂီၤမူတသ့လၢၤဘၣ်နီၤ. အဃိသတးဒီးန့ၣ်ဒီး ပကဝံၤတူာ်ကညီပတၢ်ဂီၤမူတဂၤတကဲ ပကမၤကတၢၢ်ကညီခဲခဲအံၤလီၤနီၤ. အဝဲဒၣ်အိၣ်တ့ၢ်ခံဒူၣ်န့ၣ်ဒီး ပကအးလီၤက့ၤလၢပှၤဘၣ်မူဘၣ်ဒါဖဲသ့ၣ်တဖၣ်စုပူၤနီၤ အသုဝဲကကွၢ်ဟ့ၣ်လီၤက့ၤ သးဒၣ်ဝဲနီၤ. အဃိသတးဒီးတက့ၢ်နာ်က့ဒီး ပကအးလီၤက့ၤလၢပှၤခံဒူၣ်အဂီၢ်က့ၤ ဒီးတၢ်ဘိၣ်တၢ်စၢၤခံဒူၣ်အဂီၢ်က့ၤ ကဲသရၣ်မုၣ်တဲတၢ်တက့ၢ်ဖိ အဝဲဒၣ်ပဟဲမၤစၢၤဘၣ်တၢ်နီၤ ပှဲၤထီၣ်အဘျီအါမးန့ၣ်လီၤ. အဃိသတးန့ၣ်နီၤ ပသးခုစံးဘျုးဘၣ်ပဒီပုၢ်ဝဲၢ်လၢကီၢ်ချၢနီၤ လၢတၢ်သူၣ်ဆူၣ်သးဆူၣ်ဒီးသုနီၤ အဝဲမၤစၢၤလီၤက့ၤနီၤ ပပှၤကညီဖိနီၤ လၢဟံၣ်အူအီၣ်နီၤ လၢမဲၢ်လးဒဲကဝီၤနီၤ ကိးဝဲလၢတၢ်လီၢ်ဘဲကီးနီၤ အဝဲပစံးဘျုးဘၣ်သရၣ်ဒဲန့ၣ်နီၤ လၢအဝဲဟဲမၤစၢၤတၢ်တဘျီညါအံၤန့ၣ်နီၤ ပှဲၤထီၣ်ဝဲ ခံဘျီလံအဃိသတးန့ၣ်နီၤ ပဟဲနီၤလီၤစ့ၢ်ကီးဒီးစ့တဂၤဃုပီၢ်နီၤ လၢအဝဲသ့ၣ်က့ၤတူၢ်ဝဲဒၣ် အဃိသတးန့ၣ် စံးဘျုးဘၣ်နီၤ ပှၤဘၣ်မူဘၣ်ဒါနီၤ စံးဘျုးဘၣ်စ့ၢ်ကီးယဝဲသကိးခွါစီၤလီၤအဲၣ်မ့ၢ်နီၤ စီၤလီၤအဲၣ်ဒီးသကိးခွါနီၤ အဝဲယသကိးနီၤ ခီမိၢ်လိၣ်နီၤ မ့ၢ်ဘျီဒီးဒ့ဖိ အဝဲစီၤလ့ဒီးအဝဲယ ဒ့ဖိနီၤ စီၤကိနီၤ လၢအဝဲသ့ၣ်မၤတၢ်ဖံးတၢ်လၤ စီၤကိဘျီန့ၣ်ဒီးဒ့ဖိအိၣ်ဒံးတဂၤန့ၣ် အံၤတဂၤတၢ်တဂၤယၤ အံၤတဂၤနာ်က့ဝဲမၤစၢၤဝဲလံလူယလီၤတၢ်တဂၤလီၤ. ယကိးနမံၤတဘၣ်ဘၣ်ဝံသးစူၤ ဖူခ့နီၤ စံးဘျုးဘၣ်ဖးဒိၣ်ကိးဂၤဒဲးနီၤ ဒီးပှၤမၤစၢၤလီၤတၢ်လၢကီၢ်ချၢသ့ၣ်တဖၣ်နီၤ ပဆၢမုၢ်လၢ်လၢသုကအဲၣ်လီၤသုပှၤကလုာ်ဒီးမၤစၢၤန့ၢ်အါန့ၢ်ဒံးခါဆူညါမ့ၢ်နီၤ တၢ်ဘျုး နီၤ အဝဲန့ၣ်မ့ၢ်ဝဲဒၣ်သရၣ်မုၣ်လါစ့ဖီနီၤ တၢ်ကတိၤစံးဘျုးလီၤဆီသံခွါတဂၤအံၤနီၤ ဆၢသၢအီၣ်မးမးလီၤ ဒီးစံးဘျုးဒိၣ်ကတၢၢ်ပှၤလၢအဆှၢဖီခိၣ်ဆှၢဝဲစ့သ့ၣ်တဖၣ်နီၤ သုကျိၣ်သုစ့ဟဲတုၤဒီးပဟ့ၣ်နီၤလီၤန့ၢ်သုမိၢ်မိၢ်နီၢ်နီၢ်လံန့ၣ်လီၤ. ပကမၤကတၢၢ်ကညီတၢ်ဂီၤမူထဲထဲအံၤလီၤနီၤ တၢ်ဘျုးလီၤ.